မဆါအံၤ August လါထီၣ် 24 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ကၠဲးထိၣ်ကီၢ်ဆၣ် ချမ်းမြေ့စိုးအသဝီ သီခါဖၠၣ်တၢ်လီၢ်ကဝီၤကိးညါပူၤ လၢမဆါ August လါထီၣ် 24 သီ ဂီၤခီအနၣ်ရံၣ် 10 မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ သီခါဖၠၣ်တၢ်လီၢ်ကဝီၤကိးညါပူၤ သီခါနွံပၢ် ဘၣ်ဒိဘၣ်ထံးအိၣ်ဒီးခံပၢ်န့ၣ် ဘၣ်ဒိဘၣ်ထံးနးနးဒီး ဘၣ်တၢ်ကူစါယါဘျါဆၢကတီၢ် ယူၤကွံာ်အသးအိၣ်န့ၣ်လီၤ. ဖဲတလဲၤကီၢ်စဲၣ် သံဖြူဇရပ် အဝ့ၢ်အဝၤနုာ် သုးမီၤစိရိၤပှၤသုးဖိခီဒၣ်လၢ ဖောင်စိန် သုးခီၣ်တၢ်လီၢ်ကဝီၤန့ၣ် August လါထီၣ် 22 သီ ဂီၤခီအဆၢကတီၢ် ယၤမညါအသုးမုၢ် RMA အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတံာ်တာ် 15 မံးနံးဝဲ သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖၣ်ကါကီၢ်ဆၣ် သုးမီၤစိရိၤပှၤသုးဖိဒီး SNA ဘံၣ်ဘဲအပှၤသုးဖိသ့ၣ်တဖၣ် ဟဲဒိးလီၤသိလ့ၣ်ဖဲ August လါထီၣ် 23 သီ ဟါခီအဆၢကတီၢ် KIA KPDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိဒီး SNA ပှၤသုးဖိဘၣ်ဒိဘၣ်ထံးအါအဃိ က့ၤဂုာ်ကွံာ်အသးအိၣ်န့ၣ်လီၤ. သုးမီၤစိရိၤပှၤသုးဖိဒီး SNA ဘံၣ်ဘဲပှၤသုးဖိအိၣ်န့ၣ် KIA KPDF ပှၤသုးဖိသ့ၣ်တဖၣ်မၤန့ၢ်ဝဲသိလ့ၣ်တစိ drone အဒိလွံၢ်စိ drone အဆံးတစိအိၣ်န့ၣ်လီၤ. တကးဒံးဘၣ် လီခ့အသဝီတခီပၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး သိလ့ၣ်ဝးဘီဝးဆှီတၢ်လီၢ်ကဝီၤကိးညါပူၤ ပှၤမၤတၢ်ဖိပိာ်ခွါဃုဂၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ်က့ၤဖီၣ်ဝဲအိၣ်ဒီး တုၤလၢခဲအံၤဆၢကတီၢ်တက့ၤပျၢ်လီၤကွံာ်ဝဲဒံးဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခီပၤ TNLA ပၢတၢ်လီၢ်ကဝီၤလၢ မၢငီကီၢ်ဆၣ် ကိၣ်စလ့အသဝီ သီခါဖၠၣ်တၢ်လီၢ်ကဝီၤကိးညါပူၤန့ၣ် August လါထီၣ် 23 သီ မုၢ်ဃ့ၢ်လီၤ 3 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤအသုးကဘီယူၤ ဟဲတ့ၢ်လီၤဝဲဒၣ် ပီၣ် 250 မ့ၣ်ပိၢ်ခံဖျၢၣ်အဃိ ဖိသၣ်တဂၤဒီး သီခါခံပၢ် ကိၣ်ယ့ၣ်တပၢ် ဒီးလီၢ်ကဝီၤအပိာ်မုၣ်ခံဂၤ အပိာ်ခွါခံဂၤ ဘၣ်ဒိဘၣ်ထံးခဲလၢာ်ခဲဆ့အိၣ်နွံဂၤန့ၣ်လီၤ. သီခါဖၠၣ်တၢ်လီၢ်ကဝီၤကိးညါပူၤ ဝၤ ဟ့ၣ်သရါတၢ်လီၢ်ကဝီၤတဖျၢၣ်, ဝၤဒီအီၣ်သီခါ အီၣ်ဆိတၢ်လီၢ်ကဝီၤတဖျၢၣ်, တလါခံဖျၢၣ်, ဒီးသဝီကိးညါပူၤ ဝၤဟ့ၣ်ကသံၣ်ကသီတၢ်လီၢ်ကဝီၤတဖျၢၣ်ဒီး ဟံၣ်ခဲလၢာ်ခဲဆ့ 12 ဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဟံးန့ၢ်တၢ်စိတၢ်ကမီၤလၢ လါၡိအဝ့ၢ်ဖီခိၣ်ကဝီၤယဲၢ်ကိးညါပူၤ August လါထီၣ် 23 သီ ဟါခီ 6 နၣ်ရံၣ် မံးနံး 30 ဆၢကတီၢ် လီၢ်ကဝီၤဖိအပိာ်မုၣ်တဂၤ ဟဲနီလီၤသိလ့ၣ်ဆၢကတီၢ်န့ၣ် ဟဲနီလီၤစဲၣ်ကဲးအပိာ်ခွါခံဂၤ အတၢ်ခးဝ့ၤဝီၤဒၣ်ကျိဝံၤ အတၢ်မဲအတၢ်စံၣ်လီၤလၢသိလ့ၣ်ဖီခိၣ်ဒီးအတၢ် ဟံးန့ၢ်အသိလ့ၣ်အတၢ်မီဃ့ၢ်ကွံာ်အီၤအိၣ်န့ၣ်လီၤ. ဘၣ်တၢ်ဂုာ်န့ၢ်သိလ့ၣ်အဆၢကတီၢ်န့ၣ် တၢ်လီၢ်ကပိာ်ကပၤဝၤမၤစၢၤအီၤတဘူၣ်ဘၣ် ဝၤဂုာ်သိလ့ၣ်သ့ၣ်တဖၣ် အဝဲသ့ၣ်ခးဝ့ၤဝီၤဒၣ်လၢကျိအဃိ သိလ့ၣ်အကစၢ် အပိာ်မုၣ်ဝဲန့ၣ်န့ၣ် ကျိဘၣ်အခီၣ်ကံၣ်ဒူၣ်ဒီး ဘၣ်ဒိဘၣ်ထံးအိၣ်န့ၣ်လီၤ. သုးမီၤစိရိၤအပှၤသုးဖိသ့ၣ်တဖၣ် အ့ဖြ့လါလၢ အလီၢ်ခံ လါၡိအဝ့ၢ်န့ၣ် MNDAA ပှၤသုးဖိအတၢ်က့ၤဟ့ၣ်အီၤလၢ အစုလိဝံၤအလီၢ်ခံ လါၡိအဝ့ၢ်ဖီခိၣ်န့ၣ် ဘၣ်တၢ်ဂုာ်န့ၢ်တၢ် ဘၣ်တၢ်ဃုာ်တၢ်ဒီး ဘၣ်တၢ်ခးဝ့ၤဝီၤလၢကျိသ့ၣ်တဖၣ်အိၣ် တဘျီတဘျီ တၢ်ကဲထီၣ်အသးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ဆီထံကီၢ်ဆၣ် ဒိၣ်စယံအသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ခလရ 589 သုးရ့ၣ် အပှၤသုးဖိခီၣ်တၢ်လီၢ်ကဝီၤန့ၣ် လၢမဆါ August လါထီၣ် 24 သီ ဂီၤခီ 3 နၣ်ရံၣ် မံးနံး 10 ဆၢကတီၢ် ထံဖိကီၢ်ဖိ တၢ်ဃူတၢ်ဖိး အသုးမုၢ်နီၣ်ဂံၢ် 81 အပှၤသုးဖိဒီး အရ့ဒိၣ်လီၢ်ကဝီၤ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိတခီပၤအသုးခိၣ်တဂၤဒီး ပှၤသုးဖိခံဂၤသံကွံာ်အိၣ်ဒီး ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ဝ့ၢ်တကူၣ်အဝ့ၢ် အ့စ့ၣ်ကီၢ်ဆၣ် August လါထီၣ် 23 သီ မုၢ်နၤခီအနၣ်ရံၣ် 10 14 မံးနံးအဆၢကတီၢ် ဝ့ၢ်သီကဝီၤ ကဝီၤသးပှၢ် ဖိစ့ၣ်ဒီး အပျဲၢ်သ့ၣ်တဖၣ် ပာ်ဖှိၣ်လီၤအသးကဝီၤအကိးညါပူၤ ကဟးဖီၣ်ဝဲသးစၢ် ပာ်ဖှိၣ်ရိဖှိၣ်အသးအဆၢကတီၢ်န့ၣ် ရန်ကုန် Army အပှၤသုးဖိဒီး မုၢ်လီၤနုာ်ကီၢ်ဒိၣ်ရ့ၣ် ပကဖ အပှၤသုးဖိသ့ၣ်တဖၣ်အတၢ်လဲၤကွံာ်အီၤလၢ တဟီၣ်ဆူၣ်မ့ၣ်ပိၢ်ခံဖျၢၣ်ဒီး တၢ်ဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါအဖၢမုၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ညၣ်အူကီၢ်ဆၣ် ကၠီပၠ့ၣ်ကၣ်အသဝီ August လါထီၣ် 23 သီ ဟါခီ 4 နၣ်ရံၣ်ဆၢကတီၢ် သုးမီၤစိရိၤအသုး MI35 ကဘီယူၤခံစိ ဒီးအစဲးလံာ်ဒံတစိ ဟဲတ့ၢ်လီၤမ့ၣ်ပိၢ်ဒီး သဝီဖိသံကွံာ်သၢဂၤဒီး သဝီဖိ လၢသဝီကိးညါအပူၤ ဒူဖိသဝီဖိသ့ၣ်တဖၣ် ဘၣ်ထီၣ်ဒီးဃ့ၢ်မှံဟးဖျိးခဲလၢာ်လီၤ. တၢ်ဘၣ်ဒိဘၣ်ထံးအိၣ်ဆံးအါန့ၣ် ဘၣ်တၢ်ဃုသ့ၣ်ညါဖဲမုၢ်အိၣ်န့ၣ်လီၤ. ဖဲမါတလ့ကီၢ်ဒိၣ် မြင်းခြံကီၢ်ရ့ၣ် မြင်းခြံကီၢ်ဆၣ်စိၤအသဝီဒီး ငါးမြကြီး ပလဲတၢ်လီၢ်ကဝီၤတခီပၤ အီကူးလါထီၣ် 21 သီ မုၢ်ထူၣ် 12 နၣ်ရံၣ် ဆၢကတီၢ်ထီၣ်ဒီး သုးမီၤစိရိၤပှၤသုးဖိအပလဲအတၢ်မဲာ်ချံသ့ၣ်တဖၣ်န့ၣ် ဖံးဒဲးပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီးတၢ်ဒုးတီၢ်ပူၤ သုးမီၤစိရိၤပှၤသုးဖိအပလဲအတၢ်မဲာ်ချံသံကွံာ်ဃိးဂၤအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်အိၣ်န့ၣ် ဖံးဒဲးပှၤသုးဖိသ့ၣ်တဖၣ်မၤန့ၢ်ဝဲ G3 အကျိသၢခိၣ် MA11 တခိၣ်, G3 အကျိချံဒၢယဲၢ်ခါ, G3 အကျိချံ 47 ဖျၢၣ် စဲးကဲးတစိၤအိၣ်န့ၣ်လီၤ. တၢ်ဒုးဝံၤအလီၢ်ခံ သုးမီၤစိရိၤပှၤသုးဖိအတၢ်မဲာ်ချံဒီးအပလဲဘၣ်ဒိဘၣ်ထံးအကျါသံအါထီၣ်ဃုဂၤအိၣ်န့ၣ်လီၤ. တၢ်ဒုးတဘျီန့ၣ် မါတလ့ကီၢ်ရ့ၣ် သုးရ့ၣ်ယဲၢ်အပှၤသုးဖိ စၢမနံၤပျီကၠါ ငၢမ်းစိၤအပှၤသုးဖိ, မြင်းခြံ မဲလက ပျီကၠါအပှၤသုးဖိ, အမရပူရကီၢ်ဆၣ် ပကဖ အပှၤသုးဖိ, အနကိၣ်ပျီကၠါအပှၤသုးဖိ, ငၢမ်းစိၤ မြင်းခြံကီၢ်ရ့ၣ် သုးရ့ၣ် 10 သုးရ့ၣ် 4 အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.